ဟါနၤလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤနီၤ. တနံၤညါဒုးဟဲလီၤတဲသကိးဘၣ်ဃး ဒီပုၢ်ဒီဝဲၢ်လၢဘၣ်ဃးဝဲဒၣ်တၢ်ကစီၣ်တခါနီၤ. တၢ်ကစီၣ်ဒုး တၢ်ကစီၣ်ခိၣ်တီဒုးန့ၣ် အဝဲဒၣ် အဝဲမ့ၢ်ဝဲဒၣ်မနုၤလဲၣ်နီၤ. တၢ်ကစီၣ်ခိၣ်တီမ့ၢ်ဝဲဒၣ်နီၤ အဝဲဒၣ် အောင်ဆန်းစုကြည် အဖိမုၣ် အောင်ဆန်းစုကြည် အသီခါဖးဒိၣ်တပၤ အဝဲဒၣ် ဘၣ်တၢ်ဒွဲၣ်သံသိအီၤနီၤ, ဘၣ်တၢ်ဒွဲၣ်သံသိအီၤနီၤ. သနာ်က့ အဝဲတၢ်ဂ့ၢ်တၢ်ကျိၤအီၤဒုးန့ၣ် ပကတဲခဲကီးနီၤ ဒီပုၢ်ဒီဝဲၢ်နီၤ. ဒ်လဲၣ်ဒ်လဲၣ်အီၤဒုးန့ၣ် တၢ်ကစီၣ်ဒုးဒ်ပသ့ၣ်ညါအသိးလီၤ. ထံလီၢ်ကီၢ်ပူၤတၢ်ကစီၣ်လၢပကညီတကပၤစ့ၢ်ကီးခဲဒုး တၢ်ဒုးတၢ်ယၤဝဲတရံးလီၤ. သနာ်က့ ပဘၣ်ပာ်သးထီထီဒီး ပဘၣ်နၢ်ပၢၢ်အီၤရှဲရှဲတမံၤလၢပပှၤကလုာ်သ့ၣ်တဖၣ် မ့ၢ်ဒီးပသိၣ်ဒူဖိသ့ၣ်တဖၣ် ခိၣ်နၢ်သ့ၣ်တဖၣ်လၢအအိၣ်ဂဲၤဆၢထၢၣ်ထီဒုၣ်ဒါန့ၣ် အဝဲဒၣ်ပပှၤကလုာ်ကညီဖိတၢ်သဘျ့အဂီၢ် လၢတြီဆၢဃာ်ဝဲဒၣ်ပယီၤသုးမီၤစိရိၤ ဒီးမၤရှဲမၤပျီဝဲဒၣ်တၢ်လီၢ်သ့ၣ်တဖၣ်အါတီၤန့ၣ် မ့ၢ်တၢ်သူၣ်မံသးမုာ် ဒီးအဝဲမ့ၢ်တၢ်လၢ အဘၣ်ဖီၣ်ဒ့သဲစးဝဲဒၣ်ဒီးကီၢ်သူလ့ၤ အတၢ်ပာ်ပနီၣ်ဝဲဒၣ်န့ၣ်လီၤ. အဃိသတးဒီး ပဘၣ်ဟ့ၣ်ဂံၢ်ဘါ ပပှၤကလုာ်ပသုးမုၢ်သံၣ်ဘိသ့ၣ်တဖၣ် လၢအဂဲၤဆၢထၢၣ်ထီဒါ အဝဲဒၣ်ပယီၤသုးမီၤစိရိၤ ဒီးအဝဲသ့ၣ်ဟ့ၣ်လီၤသးလၢတၢ်ပၢၢ်ဆၢပူၤတဲာ်တဲာ်ဖျုးဖျုးန့ၣ် မ့ၢ်ဝဲဒၣ် ပကြၢးဆၢဂ့ၤဆၢဝါအဝဲသ့ၣ်လီၤ. တကြၢးပပဲာ်ထံနီၤဖးလၢအဝဲသ့ၣ်နၤမၤန့ၢ်ယၤမၤန့ၢ်ဒ်န့ၣ်တဒုး ခီပညီတအိၣ်ဘၣ်. ခီပညီစံးဒၣ်န့ၣ်အီၤဒ်န့ၣ် ပပှၤကလုာ်မ့ၢ်အိၣ်ဒီးတၢ်ဃူတၢ်ဖိး လၢဂဲၤဆၢထၢၣ်မၤလၢအပှၤကလုာ်အဂီၢ်န့ၣ် ကမ့ၢ်ဝဲဒၣ်တၢ်သးမံလၢ ပပှၤကလုာ်ကညီဖိအဂီၢ်န့ၣ် ပဘၣ်ဟ့ၣ်ဂံၢ်ဘါအီၤလီၤ. အဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တဖုတဖုလၢ်လၢ်ဂ့ၤ ဒီးကညီဖီၣ်စုကဝဲၤသ့ၣ်တဖၣ်လၢအထီဒါသုးမီၤစိရိၤန့ၣ် မ့ၢ်ပှၤလၢအမၤလၢပှဲၤဒၣ် အပှၤကလုာ်အမူဒါကိးဖုဒဲးန့ၣ်လီၤ. အဃိသတးန့ၣ် တနံၤညါအံၤ ပကလဲၤဝဲဒၣ်လၢတၢ်ကစီၣ်ဘၣ်ဃးဝဲဒၣ်လၢ အောင်ဆန်းစုကြည် အသီခါဖးဒိၣ်တပၤ ဘၣ်တၢ်ဒွဲၣ်အူသံတမူအီၤနီၤ. ဒီးတၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်အသးအီၤဒ်န့ၣ်ဒ်အံၤနီၤ ဒီပုၢ်ဒီဝဲၢ်နီၤ, ဘၣ်ကဲထီၣ်အသးဝံၤအလီၢ်ခံန့ၣ် ပှၤအါဂၤသးတမုာ်ဘၣ်နီၤ. ဘၣ်မနုၤအဃိလဲၣ် ကီၢ်ပယီၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲပယီၤကီၢ်တပၤန့ၣ် ပှၤဘါဝဲဒၣ်ပှၤစူၢ်ဝဲနၤ ဗုဒ္ဓဘာသာန့ၣ် အိၣ်ဒီဒူၣ်ညါ, ဒီးပှၤကညီဖိစ့ၢ်ကီးအိၣ်ဒီဒူၣ်နီၤ, ပှၤကကွဲၢ်တဖၣ်ကကွဲၢ်အိၣ်ဝဲဒၣ်ဖဲန့ၣ်နီၤ, ဒီးကလီၢ်တဖၣ်ကလီၢ်သ့ၣ်တဖၣ်လၢစူၢ်နာ်ဝဲဒၣ် ဗုဒ္ဓဘာသာ တၢ်ဘူၣ်တၢ်ဘါန့ၣ် လၢတၢ်ကဲထီၣ်သးဝဲအံၤအဖီခိၣ်န့ၣ်နီၤ, တကဲထီၣ်ဝဲတၢ်သးမုာ်ဘၣ်. မဲာ်ညါန့ၣ် မ့ၢ်ဝဲဒၣ်တၢ်မၤဘၣ်ဒိဝဲဒၣ်တၢ်ဘူၣ်တၢ်ဘါလၤကပီၤ, ဒီးတၢ်မၤဘၣ်ဒိဝဲအဂ့ၢ်ဂီၢ်ခွဲးယာ်, ဒီးမၤဘၣ်ဒိဝဲဒၣ်မၤရၢမၤစၢၤဝဲမၤသံဝဲဒၣ်နီၤ. တၢ်ဂ့ၢ်န့ၣ် ဟဲကဲထီၣ်အသးဖဲလါမၢ်ၡးထီၣ်ဝဲဒၣ် 25 သီ 2022 အနံၣ်နီၤ, ကဘၣ်ဝဲဒၣ်လၢအဝဲဒၣ်ဟါလီၤခီဖဲဖဲန့ၣ် ပသ့ၣ်ညါဘၣ်ဝဲဒၣ် မါတလ့ မါတလ့ဟီၣ်ကဝီၤ ပယီၤသုး ပယီၤတၢ်လီၢ်မ့ၢ်နီၤ, မါတလ့ပယီၤဝံၤအါလီၤနီၤ, ကၠီၣ်ပၣ်ကတီၢ်မၠိၣ်နယ် ဖဲကၠီၣ်ပၣ်ကတီၢ်မၠိၣ်နယ် ဒီးကၠွဲကါယွၤ ဖဲဖဲန့ၣ် အဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ ကဘၣ်ဝဲဒၣ်ဖဲလါမၢ်ၡးထီၣ်ဝဲဒၣ် 25 သီဟါလီၤခီအဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢပှၤအိၣ်ဝဲဒၣ်တဒူၣ်လၢအိၣ်လၢ ကိးဝဲဒၣ်လၢကပယကိဖဲန့ၣ်နီၤ, အဝဲသ့ၣ်ဟဲဖီၣ်ဝဲဒၣ်သီခါတပၤနီၤ, ဟဲဖီၣ်ဝဲသီခါတပၤအံၤ သီခါတပၤအံၤအမံၤမ့ၢ်ဝဲဒၣ်လၢ အရှင်ဦးတော်ဇေယျ ဦးတော်ဇေယျ အရှင်ဦးတော်ဇေယျန့ၣ် အဘွဲ့န့ၣ် မံၤဝဲဒၣ်လၢ အရှင်ဦးတော်ဇေယျန့ၣ် ဘၣ်တၢ်ဟဲဖီၣ်ဖဲန့ၣ်, သနာ်က့ဒီးတၢ်ဟဲဖီၣ်န့ၣ် တၢ်တသ့ၣ်ညါထွဲတၢ်ဂ့ၢ်တၢ်ကျိၤတၢ်နီတမံၤဒံးဘၣ်ဖဲန့ၣ် တၢ်သ့ၣ်ညါက့ၤလၢဂီၤခီနီၤ, ခီဖျိဝဲဒၣ်လၢအဝဲဒၣ် ပသ့ၣ်ညါဘၣ် တၢ်သ့ၣ်ညါဘၣ်ဝဲဒၣ်လၢ ဖၠါတကၤမ့ၢ်ဂ့ၤ ကၠီတကၤမ့ၢ်ဂ့ၤနီၤ, အဝဲပတဲလၢဖၠါဝဲဘၣ်မူဘၣ်ဒါသ့ၣ်တဖၣ်ဒီးအဝဲဒၣ် ပှၤဟဲထီၣ်ဆၢစိနီၤ, ပှၤဟဲထီၣ်ဆၢစိလၢဂီၤခီဒီးပှၤထံၣ်ဝဲဒၣ်လၢဖၠါန့ၣ် အူအီၣ်ဒီတဖျၢၣ်လံ, ဒီးဖၠါန့ၣ်အူအီၣ်ဒီတဖျၢၣ်လၢတကးဘၣ်မဲာ်ညါန့ၣ် ပှၤလဲၤထံၣ်စ့ၢ်ကီးဝဲဒၣ်လၢသီခါဖးဒိၣ်အကၠိၣ်န့ၣ် ပကတဲယၤလဲၣ် အအူအီၣ်လၢကၠီလံ, ဒီးဖဲသီခါဖးဒိၣ်အစုန့ၣ် ဘၣ်တၢ်ဒွဲၣ်ဝဲဒၣ်ဒီး ဘၣ်တၢ်ကၢတံၢ်အီၤဒီးပျံၤ ဒီးကပၤန့ၣ် ပှၤပာ်ဒီးဒီဖိတဘ့ၣ်, ဒီးဖဲန့ၣ်အကၠိၣ်န့ၣ် ပှၤဒွဲၣ် တၢ်ဒွဲၣ်အူအီၣ်ဝဲဒၣ်ခဲလၢာ်လီၤ. ဒီးဒီပုၢ်ဒီဝဲၢ်သ့ၣ်တဖၣ်မ့ၢ်အဲၣ်ဒိးသ့ၣ်ညါလီၤတံၢ်လီၤဆဲးအီၤန့ၣ် သုနုာ်လီၤဖးဝဲ Salween Press မ့ၢ်ဂ့ၤနီၤ, သုကထံၣ်ဘၣ်ဖဲန့ၣ် အိၣ်လီၤဒီးတၢ်သံတၢ်ပှၢ်အဂီၢ်ဖဲန့ၣ် အိၣ်ဖျဲၣ်ခဲလၢာ်လီၤ. ဒီးခီဖျိလၢယဃုဖးဝဲတၢ်ကစီၣ်တခါဒီးတခါ လၢတၢ်ကဲထီၣ်သးတခါန့ၣ် တခါအံၤအဖီခိၣ်ဒီးယကွၢ်ဝဲဒၣ်နီၤ. ဘၣ်မနုၤအဃိလၢသီခါတပၤအံၤ ဘၣ်တၢ်မၤသံအီၤလဲၣ်န့ၣ် တၢ်ဃုသ့ၣ်ညါဝဲဒၣ်လၢဝဲဒၣ် ပှၤလၢအသးတမုာ်ဝဲဒၣ် အောင်ဆန်းစုကြည် အပၣ်တံၣ်ဘၣ်သ့ၣ်တဖၣ်သ့ၣ်သ့ၣ် မ့တမ့ၢ် ကဘၣ်မ့ၢ်သုးမီၤစိရိၤအပှၤသ့ၣ်တဖၣ် တၢ်ဖံးတၢ်မၤလီၤန့ၣ် တၢ်တယာ်ဝဲလီၤနီၤ. တၢ်ဂ့ၢ်ဝဲခီဖျိသးလၢသီခါဖးဒိၣ်တပၤလၢအပူၤကွံာ်န့ၣ် အဝဲမ့ၢ်စ့ၢ်ကီး ပှၤလၢအထံၣ်န့ၢ်ဝဲဒၣ် အဝဲဒၣ် ပကတဲယၤလဲၣ် ဗုဒ္ဓဘာသာ အရုပ်လောင်းဖးဒိၣ်မ့ၢ်နီၤ, တၢ်တ့ထီၣ်ဝဲဒၣ်ကဒီး အဝဲဒၣ်ကစၢ်ကျီဂီၤပၣ်န့ၣ်နီၤ, လၢအဝဲဒိၣ်ယၤလၢ ဘူၣ်ဒၣ်ဖိစူၤဝဲနၤဝဲအဂီၢ်န့ၣ်နီၤ, လၢဗုဒ္ဓဘာသာတပၤန့ၣ်ဒီး အအိၣ်ထူလံၤပာ်ဝဲဒၣ်လၢပယူာ်ကီၢ်သဲး ပတဲလၢနံၣ်ဖးနံၣ်ဖးန့ၣ် အဝဲထံၣ်ဝဲဒၣ်လွံၢ်ပၤလၢအဝဲထံၣ်န့ၢ်ဝဲဒၣ်ဒီးပှၤခူၣ်ဖျါထီၣ်ဝဲန့ၣ်နီၤ, အဝဲအးလီၤဝဲဒၣ်လၢ ထံကီၢ်ပဒိၣ်လၢ အောင်ဆန်းစုကြည် စုပူၤဖဲန့ၣ်ကတပၤ, ဒီးအဝဲသီခါတပၤအံၤန့ၣ် မ့ၢ်စ့ၢ်ကီးသီခါတပၤလၢ အသးနံၣ်တကွၢ်လိာ်သးဒီး အောင်ဆန်းစုကြည် ဘၣ်န့ၣ် အိၣ်ဝဲဒၣ်သၢသီနီၤ, ဒီးအိၣ်ဖျဲၣ်ကွၢ်လိာ်သးန့ၣ် အိၣ်ဝဲဒၣ်သၢသီ, အဃိန့ၣ် အောင်ဆန်းစုကြည် ပာ်ကဒိၣ်ပာ်ထီဒိၣ်မး ဒီးအဝဲပာ်ဂံၢ်ပာ်ဘါဝံၤမး, သနာ်က့ဒီးခီဖျိသးလၢတၢ်ဂ့ၢ်ဝဲအံၤအလီၢ်ခံ ဒီးတၢ်ကဲထီၣ်သးလၢထံရူၢ်ကီၢ်သဲးကပူၤပူၤကပၤပၤ ထံကီၢ်တၢ်ဂ့ၢ်ဝီကီၢ်ပူၤတၢ်အိၣ်သးအဃိန့ၣ်နီၤ, ဖဲလါမၢ်ၡးထီၣ်ဝဲဒၣ် 25 သီအနံၣ် 2022 အနံၣ်န့ၣ်နီၤ, အဝဲသီခါဖးဒိၣ်လၢ အရှင်ဦးဒီစနီယ အဝဲတပၤအံၤန့ၣ် ဘၣ်တၢ်မၤသံအီၤဖဲန့ၣ်, ဘၣ်တၢ်မၤသံအီၤဒ်န့ၣ် အဝဲတၢ်တသ့ၣ်ညါလီၤတံၢ်ဒံးဘၣ်, ပှၤမ့ၢ်မတၤတဂၤတဖုမတၤတကရၢလဲၣ်, သ သနာ်က့ခီဖျိလၢတၢ်အိၣ်သးဝဲအဖီခိၣ်အဃိန့ၣ်နီၤ သးကါဖးဒိၣ်တပၤဒ်န့ၣ် တၢ်ကွၢ်ဝဲဒၣ်ကျိၤအဂ့ၢ်အကျိၤအီၤဒ်န့ၣ် လၢတၢ်ကမၤဘၣ်ပာ်တဲသးလၢ ထံရူၢ်ကီၢ်သဲးန့ၣ် တအိၣ်နီတမံၤဘၣ်, အိၣ်ဝဲဒၣ်လၢအဝဲမ့ၢ်အဝဲသီခါတပၤလၢ အိၣ်ဒၣ်လၢ အဝဲပှၤပာ်ပနီၣ်ဒ်သိး ပတဲလၢ အောင်ဆန်းစုကြည် တိုင်ပင်ခံ ဝဲနီၤ, တိုင်ပင်ခံ ဒီးပှၤမၤသကိးတၢ်ဖိသနာ်က့န့ၣ် အဝဲန့ၣ် အတၢ်ဖံးတၢ်မၤန့ၣ် လၢတၢ်ကမၤထီဒါဝဲဂ့ၢ်ဝီခွဲးယာ် မၤပာ်တဲသးလၢထံရူၢ်ကီၢ်သဲး မၤပာ်တဲသးအဝဲဒၣ် အဝဲမုၢ်ကျိၤဝဲၤတၢ်အိၣ်နီတမံၤဧါ, အိၣ်ဒၣ်လၢအဝဲဒၣ် အိၣ်ဒၣ်တၢ်သူၣ်ထီၣ်တဖျၢၣ်ဖိလၢမ့ၢ်ဝဲဒၣ်ဒ်သိးပှၤလၢဖၠးသံးမ့ၢ်ဂ့ၤ, ပှၤလၢအီတၢ်မူၤတၢ်ဘှီး ဒီးပှၤလၢ အဝဲပကတဲယလဲၣ် ဖၠးတၢ်မူၤတၢ်ဘှီးတန့ၢ်ဘၣ်ဒီး လဲၤဖၠးသးဒီး အဝဲအဒုးအိၣ်ထီၣ်ဝဲဒၣ် အဝဲဒ်သိးတၢ်ဆါဟံၣ်ဖိတဖျၢၣ်န့ၣ် အဝဲကဟုကယာ်ဝဲအိၣ်မးနီၤ, ဒီးအဝဲ ဘၣ်တၢ်အဲၣ်တၢ်ကွံအီၤဒိၣ်မး သီခါတပၤ ဘၣ်တၢ်အဲၣ်တၢ်ကွံအီၤလၢဒူဖိသဝီဖိသ့ၣ်တဖၣ်ဒိၣ်မး ခီဖျိလၢအဝဲမၤစၢၤဘၣ်ဒူဖိသဝီဖိသ့ၣ်တဖၣ်ဘၣ်ဃးလၢ တၢ်မၤလီၤစှၤဝဲဒၣ်တၢ်မူၤတၢ်ဘှီးမ့ၢ်ဂ့ၤ ဒီးပှၤလၢအီတၢ်မူၤတၢ်ဘှီးသ့ၣ်တဖၣ်ဒီးဖၠးသ့ဖၠး တဲဒိဖၠးပံၤဖၠးမတၤဒ်လဲၣ် ဖၠးဝဲဒီးဂ့ၤထီၣ်အိၣ်ဒီးဒူၣ်, သနာ်က့တုၤမ့ၢ်ဘၣ်တၢ်မၤသံအီၤဒ်ဒ်ဒီး တၢ်မၤသံအီၤန့ၣ် တမ့ၢ်လၢတၢ်မၤသံအီၤလၢယိယိဘၣ်တကးဘၣ် အမဲာ်ညါန့ၣ်နီၤ, တၢ်မၤဝဲဒၣ်ယဲၢ်စဲးစဲးဒီးဘၣ်တၢ်ဒွဲၣ်သံတမူဒံးအီၤန့ၣ် ပှၤတယာ်ဝဲဒ်န့ၣ်နီၤ, လၢဂီၤခီဒီးတၢ်လဲၤထံၣ်ဝဲနီၤ ခီဖျိလၢအဝဲဒၣ် အဝဲဒၣ်ပကတဲလဲၣ် ဖၠါ အဝဲဒၣ်ဖၠါတဂၤကၠီတဂၤသ့ၣ်တဖၣ်ဒီး ကလဲၤထီၣ်ဆၢဝဲဆိဒီး လဲၤထီၣ်ဆၢဆိဆၢကတီၢ်န့ၣ် တၢ်ထံၣ်ဝဲဒၣ်လၢ ဘၣ်တၢ်မၤသံအီၤဒီးတၢ်ဒွဲၣ်အူကွံာ်ဝဲစ့ၢ်ကီးဒီးဖၠါသ့ၣ်တဖၣ်ခဲလၢာ်ခဲဆ့ တကးဘၣ်အမဲာ်ညါန့ၣ် တၢ်မၤဟးဂူာ်ဟးဂီၤဝဲဒၣ်ဒီးအဝဲဒၣ် ပကတဲယလဲၣ် အဝဲ ကစၢ်ကျီဂီၤသ့ၣ်တဖၣ်လၢ ဘူၣ်တၢ်ဖိသ့ၣ်တဖၣ် အဝဲသ့ၣ်ပာ်ဒိၣ်ပာ်ထီဝဲ ဒီးဖဲယါစ့ မဲာ်တဲခိၣ်နီၤ ကိးလၢ အဝဲဖးန့ၣ်မၤဟးဂီၤခဲလၢာ်ဒီးမၤသံဃုာ်ဝဲဒီးသီခါန့ၣ်လီၤ. အဃိသတးဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ဒီပုၢ်ဒီဝဲၢ် ပမ့ၢ်က့ၤကွၢ်တၢ်တကပၤန့ၣ် ပယီၤတကလုာ်အံၤစ့ၢ်ကီးနီၤ ကဒဲကဒဲန့ၣ် တၢ်မၤအၢမၤသီလိာ်သးအမဲာ်ညါတကးဘၣ် ဒီးတၢ်တယာ်ဝဲဒၣ်လၢတၢ်ဂ့ၢ်ဝဲအံၤအဖီခိၣ်န့ၣ် မ့ၢ်ဒၣ်သုးမီၤစိရိၤတဖုအံၤအတၢ်မၤလီၤ. ဘၣ်မနုၤတၢ်လၢသုးမီၤစိရိၤတဖုအံၤ တၢ်လၢပယီၤန့ၣ် အတၢ်စူၢ်တၢ်နာ်တအိၣ်လၢအသးပူၤဘၣ် အဝဲသ့ၣ် အိၣ်ဒၣ်လၢအဝဲသ့ၣ်န့ၣ် အဝဲကျဲဘၢဝဲဒၣ်တၢ်ဘူၣ်တၢ်ဘါသနၢၣ်သ့ၣ်တဖၣ်လၢပှၤကဆူးပှၤကတ့ၤဒီး အဝဲသ့ၣ်ဆီၣ်တံၢ်မၤနၢၤဝဲဒၣ်လီၤ. မ့မ့ၢ်လၢအဝဲပယီၤကဲကဲန့ၣ် အဝဲသ့ၣ်တၢ်စူၢ်တၢ်နာ်တအိၣ်ဘၣ်. တၢ်လၢပယီၤကဲကဲန့ၣ် မ့ၢ်ဒၣ်ပှၤလၢ ဒ်ပသ့ၣ်ညါတသိးလီၤနီၤ. ကဒီးပမ့ၢ်က့ၤကွၢ်န့ၣ် ပယီၤသမိုင်းန့ၣ် ပယီၤန့ၣ်မ့ၢ်မတၤလဲၣ်. မ့ၢ်ပှၤလၢပာ်လုၢ်ပာ်ပှ့ၤဝဲဒၣ်ထွံၣ် ဒီးမ့ၢ်ပှၤလၢ အဝဲက့ၤမံဃုာ်ဒီးအနီၢ်ကစၢ်မိၢ်န့ၣ် ပယီၤတၢ်စံၣ်စိၤတဲစိၤလၢအလီၤတံၢ်လီၤဆဲးလီၤနီၤ. မ့ၢ်က့ၤကွၢ်ကယီကယီန့ၣ် အဃိသတးန့ၣ် ဒ်လဲၣ်ဒ်လဲၣ်အီၤဒ်န့ၣ် ပကတဲလၢတၢ်ခါကဲထီၣ်ဝဲဒၣ်တၢ်မၤဘၣ်ဒိဝဲဒၣ်ပှၤဂ့ၢ်ဝီခွဲးယာ်တကးဘၣ် မဲာ်ညါ ဒုးကဲထီၣ်တၢ်သးတမုာ်ဘၣ်လၢအဝဲဒၣ် ပှၤစူၢ်တၢ်နာ်တၢ်ဖိသ့ၣ်တဖၣ်အဖီခိၣ်စ့ၢ်ကီးနီၤ ခီဖျိလၢပဝဲသ့ၣ် မၤအၢမၤသီဝဲဒၣ်မၤရၢမၤစၢၤဝဲ ထဲအံၤ တုၤတၢ်ဘၣ်သးဟ့ဝဲသ့ၣ်ဒိၣ်ဒိၣ်မုၢ်မုၢ်ထဲအံၤနီၤ. အဃိသတးဒီးဒ်လဲၣ်ဒ်လဲၣ်အီၤဒ်န့ၣ် တၢ်ဂ့ၢ်တၢ်ကျိၤဒီး ပကကတၢၢ်ဖဲလီၤ ဒီပုၢ်ဒီဝဲၢ်နီၤ. သုမ့ၢ်ဘၣ်သးဖးလီၤတံၢ်လီၤဆဲးအီၤလၢအဒိၣ်အမုၢ်အီၤဒီး သုနုာ်လီၤပာ်လၢဖးပယီၤဘၣ်သ့ၣ်တဖၣ်နီၤ ဒီးသုနုာ်လီၤဖးဝဲဒၣ်လၢ အဝဲ ပကတဲလၢ ခေတ်သစ် Media ဖဲန့ၣ်သ့ဝဲဒၣ်န့ၣ်လီၤ. အဃိန့ၣ် OK ဒီပုၢ်ဒီဝဲၢ် တဟါညါအံၤဒီး တၢ်ဂၤဒီးတအိၣ်နီတမံၤဘၣ်နီၤ ဖးဖျါန့ၣ်သုတၢ်ဝဲလီၤ. မ်သုတၢ်ထံတၢ်တီကစၢ် သုတၢ်စူၢ်တၢ်နာ်ကစၢ် တဆူၣ်လၢ်လၢ်ကမ့ၢ်ဂ့ၤ ခရံာ်ဖိဘါတသီခါ အီၣ်ဃဲၤအီဘှး မိၢ်လုၢ်ပၢ်လၢ်ခဲလၢာ် လၢသုစူၢ်သုနာ်အီၤ တဆူၣ်လၢ်လၢ်န့ၣ်နီၤ လၢမ်ကမၤလၢပှဲၤလၢသု သုတၢ်လိၣ်ဘၣ်တၢ်ထံၣ်လၢအထီဒီးကဒုးပူၤဒုးဖျဲးသုလၢသု အဝဲတၢ်ကီတၢ်ခဲအပူၤန့ၣ် မ့ၢ်ယတၢ်ဆၢမုၢ်လၢ်ဆၢဂ့ၤဘၣ်သုစ့ၢ်ကီးန့ၣ်လီၤ. အိၣ်မးသု ကိးဆူချ့ကိးဂၤဒဲး မၤန့ၢ်အီၣ်ကဲပူၤဒုပူၤဒါနီၤ ထံၣ်လိာ်သးလၢခံလၢတၢ်ကစီၣ်သီတဖျၢၣ်ဒီး တၢ်ဘျုး bye bye.